ကဲကဲ နံၤလၢအဂ့ၤ နံၤလၢအဂ့ၤ ပုၢ်ဖိဝဲၢ်ဖိသ့ၣ်တဖၣ် တနံၤညါအံၤ ယက update ဂ့ၤ တံၤဖိသကိးဖိတၢ်ကစီၣ်စဲးဖိန့ၣ်လီၤ. ပှၤလၢအကတံာ်ထီလၢလ့ပူၤနွံဂၤလၢလါအီကူးန့ၣ်, ဒ်သိးဒီးယတဲဂ့ၤတံၤသကိးလၢအပူၤကွံာ်န့ၣ်လီၤ. နွံဂၤန့ၣ် ပှၤထံၣ်က့ၤယဲၢ်ဂၤဒ်လီၤ. ဒီးတၢ်ယဲၢ်ဂၤန့ၣ်ဒုး ဖဲမဟါန့ၣ် ပှၤမၤထူၣ်ဖျဲးထီၣ်လၢမုၢ်နၤဃီ 8 နၣ်ရံၣ် 6 ပနံးန့ၣ် တဂၤလံ. အဃိသတးဒီးန့ၣ် အိၣ်တ့ၢ်က့ၤလွံၢ်ဂၤ, အိၣ်တ့ၢ်က့ၤလွံၢ်ဂၤန့ၣ် ခါခါအံၤ တၢ်ကစီၣ်လၢ Thairath Online န့ၣ် အဝဲကွဲးလီၤဝဲဒၣ်ကကးအံၤ, တဲဝဲဒၣ်လၢ ออกมาแล้วสี่คน คงค้างอีกสองคน ต้องทำการค้นหาเพิ่มเติม တဲဝဲဒၣ်လၢပှၤလၢအိၣ်တ့ၢ်က့ၤလွံၢ်ဂၤန့ၣ်ဒီး ပှၤထုးထူၣ်ဖျဲးထီၣ်န့ၢ်ခဲလၢာ်လံ, အိၣ်တ့ၢ်က့ၤခံဂၤ ကဘၣ်တၢ်ဟးဃုအသုဝဲသ့ၣ်တဖၣ်ဒ်န့ၣ်လီၤ. ဝံၤဘျီန့ၣ်ဒီးကွဲးဝဲဒၣ်ဆူမဲာ်ညါန့ၣ် တဲဝဲဒၣ်လၢ ปาฏิหาริย์ชัยสมบูรณ์ တၢ်လၢ ปาฏิหาริย์ န့ၣ် တၢ်လီၤလိၢ်လီၤလး မၤအသးကဲထီၣ်လၢ ชัยสมบูรณ์ တၢ်လီၢ်တတီၤန့ၣ်မး, လၢလါအီကူးတတီၤန့ၣ် ပှၤကိးဝဲဒၣ်လၢ ชัยสมบูรณ์ အဝဲ ปอนจักริด ပှၤလၢအနုာ်လီၤမၤစၢၤတၢ်အခိၣ်အနၢ်ကျါတဂၤ, အဝဲပာ်ဖျါထီၣ်ဝဲတနံၤညါအံၤ တဲဝဲဒၣ်မုၢ်ဃ့ၢ်လီၤ 3 နၣ်ရံၣ်အမံးနံး 10 လၢယိၤကီၢ်န့ၣ်ဒီး ပှၤလၢအအိၣ်တ့ၢ်က့ၤလွံၢ်ဂၤန့ၣ် ဘၣ်တၢ်မၤစၢၤထီၣ်ကဒါက့ၤခဲလၢာ်လံ. အခီပညီကူယဲၢ်ဂၤလၢာ်လံ တဲဝဲဒၣ်ကကးန့ၣ်န့ၣ်. အဃိသတးဒီးန့ၣ်ဒီး တနံၤညါအံၤ လါထီၣ်သီ 30 5, 2026 န့ၣ် ပှၤလၢအနုာ်လီၤမၤစၢၤတၢ်သ့ၣ်တဖၣ်န့ၣ်ဒီး ကဲဝဲဒၣ် တၢ်မၤစၢၤလၢတၢ်စံၣ်စိၤတဲစိၤအတၢ်မၤစၢၤလီၤ တဲဝဲ. ပှၤလၢအကတံာ်ထီလၢ လ့ပူၤလၢပှၤလဲၤဃုထူသ့ၣ်တဖၣ်န့ၣ် တၢ်လီၢ်တၢ်ကျဲန့ၣ်ဒီး ကိးဝဲဒၣ် ล่องแจ้ง လၢ ชัยสมบูรณ์ လၢလါအီကူး တဲဝဲဒၣ်ပှၤစးထီၣ်မၤစၢၤဝဲဒၣ်န့ၣ် တနံၤညါန့ၣ် ထီၣ်ဘးဝဲဒၣ် 11 သီလံ. ဒီးတနံၤညါအံၤ တဲဝဲဒၣ်မုၢ်ဃ့ၢ်လီၤ 3 နၣ်ရံၣ်အမံးနံး 10 ဖဲလါမ့ၤအသီ 30 2026 အံၤန့ၣ် အသုဝဲသ့ၣ်တဖၣ်ပာ်ဖျါထီၣ်ဝဲဒၣ်လၢတၢ်ကဲထီၣ်ပာ်ထီ လၢပှၤလၢအကတံာ်ထီက့ၤ လၢပှၤထံၣ်န့ၢ်သ့ၣ်တဖၣ်န့ၣ် ဘၣ်တၢ်မၤစၢၤထူၣ်ဖျဲးထီၣ်က့ၤန့ၢ်ခဲလၢာ်လံ တဲဝဲဒၣ်. အဃိသတးဒီးန့ၣ်ဒီး အဝဲအံၤမ့ၢ်ဝဲဒၣ်တၢ်သးခု လၢပှၤလၢ အအိၣ်ခိးကွၢ်လၢ်က့ၤဝဲဒၣ် အဘူးတံၢ်ဆွံမျိုး အမိၢ်ပၢ်ဖံဖုသ့ၣ်တဖၣ် လၢအကတၢၢ်ထီသ့ၣ်တဖၣ်န့ၣ် အသုဝဲသ့ၣ်တဖၣ်သူၣ်ခုသးခုဒိၣ်မးန့ၣ်လီၤ. လၢတၢ်ဂ့ၢ်တၢ်ကျိၤတခါအံၤန့ၣ်ဒီး จักริด แต่งตั้ง ပကိးအမံၤလိကလၢ ปอน န့ၣ် အဝဲဒၣ်မ့ၢ်ပှၤတိခိၣ်တဒူၣ်လီၤ လၢယိၤကီၢ်လၢ လဲၤမၤစၢၤဝဲဒၣ်ပှၤလၢအကတၢၢ်ထီဃာ်သးလၢလါအီကူးသ့ၣ်တဖၣ်န့ၣ် အဝဲဒၣ်မ့ၢ်ပှၤတီခိၣ်ရိၣ်မဲဖးဒိၣ်တဂၤ လၢတၢ်နုာ်လီၤယူၤဝဲဒၣ်ထံလၢလ့ပူၤ ယူၤထံၣ်ထံၣ်လဲၤနုာ်လီၤလၢတၢ်ကဆူးတၢ်ကတ့ဖးယီၤန့ၣ် အဝဲပာ်ဖျါထီၣ်ဝဲဒၣ်လၢ တနံၤညါအံၤလွံၢ်ဂၤ ဘၣ်တၢ်မၤစၢၤထူၣ်ဖျဲးထီၣ်ခဲလၢာ် ကဲဝဲဒၣ်ယဲၢ်ဂၤဒီးမဟါတဂၤန့ၣ်လီၤ. အိၣ်တ့ၢ်က့ၤခံဂၤန့ၣ် ကဘၣ်တၢ်ဃုက့ၤဝဲဒၣ်ဆူမဲာ်ညါတဘျီကဒီးန့ၣ်လီၤ. Thairath Online ကွဲးလီၤဝဲဒၣ်တၢ်ကစီၣ်တခါအံၤဖဲ 30 5 2026 ဖဲအပူၤကွံာ် 9 မံးနံးဒံးလီၤ, မံးနံး 10 ဒံးလီၤ. ခါခါအံၤခီလၢယိၤကီၢ်န့ၣ်ဒီး မုၢ်ဃ့ၢ်လီၤ 4 နၣ်ရံၣ်. ပာ်ဖျါဒုးသ့ၣ်ညါတံၤဖိသကိးဖိသ့ၣ်တဖၣ်ထဲအံၤလီၤ. တၢ်ဘျုး.